ဃိာ်ဘူၣ်ထီၣ်ဒီးကဘီန့ၣ်, ဒီးပျံၤတၢ်တကူာ်သ့လီၤ. ဒီးအဝဲဒၣ်စံးဘၣ်အီၤ, မ့ၢ်ယၤလီၤ. ပျံၤတၢ်တဂ့ၤ. မၤသးဒ်န့ၣ်ဒီး အသူၣ်ခုအသးခု, ဒီးတူၢ်လိာ်အီၤလၢကဘီပူၤ, ဒီးကဘီန့ၣ် တုၤတကီၢ်ခါလၢခိဖဲအကလဲၤဝဲအလီၢ်လီၤ. ခံတီၤတတီၤန့ၣ် ဖျါဖဲလံာ်လူၤကၣ်အဆၢဒိၣ် 23 အဆၢဖိ 16, လံာ်လူၤကၣ်အဆၢဒိၣ် 23 အဆၢဖိ 16, မၤသးဒ်န့ၣ်ဒီး ယကသိၣ်ဃီၣ်အီၤဒီး ယကပျၢ်အီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါအစုပူၤ လၢမ့ၢ်ဝဲဒၣ်ပနီသရၣ်မုၣ်ဒ့လံယၤဝံအစုပူၤလၢလၢပှဲၤပှဲၤန့ၣ်လီၤ. တၢ်အဆိကတၢၢ်န့ၣ် ပကဆၢဂ့ၤဆၢဝါသကိးလိာ်ပသးလၢဟါလၢအဂ့ၤကိးဂၤဒဲး လၢတၢ်တတိာ်သူၣ်ပာ်သးအပူၤ မဟါက သရၣ်လၢဒိၣ်ထူက့ၤဆဲးက့ၤ phone လၢမုၢ်ဆ့ၣ်အိၣ် လၢမုၢ်ဆ့ၣ်က့ၤဆဲးက့ၤ phone လၢယိာ်တခီတၢ် နဘၣ်ဟံးတၢ်ဆၢကတီၢ်လၢတဟါညါအံၤ လၢနဘၣ်ဆှၢတၢ်ဘါ အဝဲတဲဃာ်မ်ယၤမ်နဂ့ၤ တဲအီၤလၢ မ့မ့ၢ်တၢ်ဆှၢတၢ်ဘါန့ၣ် တဘၣ် ယတမၤဘၣ်နီၤ, တဲယမၤတသ့ဘၣ်နီၤ, မ့ၢ်လၢတၢ်ဂၤန့ၣ် ယမၤသ့မး, မ့မ့ၢ်ဘၣ်ဆှၢတၢ်ဘါန့ၣ် မ့ၢ်ဝဲဒၣ်ကစၢ်ကလုၢ်ကထါတၢ်ဒိၣ်အယိာ်အဃိသတးန့ၣ် ပတမ့ၢ်အီၤပှၤဖျိလံာ်စီဆှံကၠိဒီး ပတဲကစၢ်ကလုၢ်ကထါန့ၣ်တဘၣ်ဘၣ်. ယတဲအီၤဒ်န့ၣ်ဘၣ်ဒီး ယဆိကမိၣ်သးလၢအဝဲကဃုက့ၤဝဲအဂၤသီလံ, ဒီးဖဲမဟါဂီၤန့ၣ် က့ၤဆဲးကဒါ phone ဝဲဒၣ် နအိၣ်ကတဲာ်ကတီၤတသးယဲဒၣ်, တဲဒီးမ့ၢ်တတဲယၤဒီးနီတမံၤလၢၤ, ယဘၣ်တသ့ၣ်ညါဒီးနီတမံၤဘၣ်ဒီး ဖဲန့ၣ် ယမၤတဘၣ်ဘၣ်ဒီး ယတဲဝဲညီအဂၤ, မဟါဂီၤယထံၣ်မၤပီၤယဒၣ်မၤပီၤ နဆှၢတၢ်ဘါဧါ ခဲမုၢ်ဆ့ၣ်ကီၤခီဘၣ်ဒီး တၢ် ယသးတမၤဒၣ် သရၣ်မၢသးအါဘျီနာ်က့ သးညံသးတမၤဘၣ်န့ၣ်, ဘၣ်ယတဲတၢ်ဂၤကဘၣ်မ့ၢ်လီၤ တၢ်ဆိၣ်ဂ့ၤဘၣ်ယၤလီၤ. ဒီးယစံးဘျုးဘၣ် သရၣ်လၢဟ့ၣ်ယၤတၢ်ဆၢကတီၢ်လၢတဟါညါအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်န့ၣ်တမ့ၢ်ဒၣ်ယဃုထၢဘၣ်, မ့ၢ်တခီယဃုဝဲဒၣ်လၢတၢ်ဂ့ၢ်မိၢ်ပှၢ်လံာ်တဘ့ၣ်အပူၤ, ဒီးပက န့ၣ်ယကဖး, ဒီးပကဒိးနၢ်သကိးဒီးပကဟံးန့ၢ်တၢ်ဂံၢ်တၢ်ဘါန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်ဒီးစံးဘၣ်ပှၤ ယွၤအတၢ်ဆှၢပူပှၤ, ယွၤအတၢ်ဆှၢပူပှၤ ပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 6 အပူၤန့ၣ်လီၤ. ပကထံၣ်ဘၣ် ပကွၢ်ဖျါ ပကထံၣ်မှံပမဲာ်ဒ်အမ့ၢ်ဝဲဒၣ်တၢ်ဂီၤဖိတဘ့ၣ်နီၤ. ဖဲန့ၣ်ပကထံၣ်ဘၣ်လၢကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒီး လဲၤခီဝဲဒၣ်ဖဲမုၢ်တနၤနီၤ, လၢဒိးဝဲဒၣ်ကဘီဖဲမုၢ်တနၤဒီးလဲၤခီဝဲဒၣ်အဆၢကတီၢ်န့ၣ်ဒီး အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤမုၢ်လပီသ့ၣ်တဖၣ် ဒီးကဘီန့ၣ်ဘၣ်လဲၤဒၣ်ကီကီခဲခဲ လၢတၢ်ပျံၤတၢ်ဖုးအဆၢကတီၢ်န့ၣ်လီၤ. ဖဲန့ၣ်အဝဲသ့ၣ် တုၤလၢတၢ်ကီတၢ်ခဲအဆၢကတီၢ်န့ၣ်ဒီး ကစၢ်ခရံာ်န့ၣ် တအိၣ်ဒီးအဝဲသ့ၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ်ဒီး အဝဲသ့ၣ်တဖၣ်ပျံၤတၢ်ဒိၣ်မး, ဒီးလၢတၢ်ပျံၤတၢ်ဖုးအပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် ဟဲလီၣ်ဖျါထီၣ်အသးဒီးအဝဲသ့ၣ်တဖၣ်ထံၣ်ဝဲဒၣ်, ဒီးယ့ၣ်ၡူးန့ၣ်တဲဘၣ်အီၤလၢမ့ၢ်ယၤလီၤ, ပျံၤတၢ်တဂ့ၤဒီး, ဒီးဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် အသူၣ်ခုသးခု လၢအနၢ်ဟူဘၣ်ဝဲဒၣ် ကစၢ်အကလုၢ်ဒီးတူၢ်လိာ်အီၤလၢကဘီအပူၤန့ၣ်လီၤ. ဒီးတယံာ်ဘၣ်န့ၣ်ဒီး ကဘီန့ၣ်တုၤဝဲဒၣ်တကီၢ်ခါ လၢဆၢတူၢ်လိာ်ဝဲဒၣ်အလီၢ်န့ၣ်လီၤ. ဒ်န့ၣ်အသိးဒီး ပဝဲဒၣ်ခဲလၢာ်စ့ၢ်ကီး ဒ်အမ့ၢ်ပမ့ၢ်ကစၢ်ယွၤ မ့ၢ်ကစၢ်အဘျုးအဖှိၣ်သတးဒီး ပလဲၤခီဖျိဝဲဒၣ် 2023 နံၣ်န့ၣ်, ဒီးလၢခရံာ်နံၣ် 2024 နံၣ် လၢအတူၢ်အိၣ်ပှၤအံၤစ့ၢ်ကီးဒီး ပလိၣ်ဘၣ်ကဒီး ယွၤတၢ်ဆှၢပူပှၤအဂီၢ်အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်မိၢ်ပှၢ်သၢဘီဖိန့ၣ်လီၤ. တၢတဘီန့ၣ် ယွၤကဆှၢပူပှၤဖဲပမုၢ်လၢ်တၢ်လၢအီၤ, ယွၤကဆှၢပူပှၤဖဲပမုၢ်လၢ်တၢ်လၢအီၤ, ဖဲအပျဲၢ်အဘီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ပျံၤတၢ်ဖုးအဆၢကတီၢ်န့ၣ်ဒီး ကအိၣ်ဒီးတၢ်မုၢ်လၢ်လၢကစၢ်ယွၤအပူၤဒိၣ်ဒိၣ်မုၢ်မုၢ်န့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်လဲၤသကိးတၢ်ဒီးကစၢ်, ဒီးသ့ၣ်ညါဝဲဒၣ်လၢကစၢ်န့ၣ်အိၣ်ဒီးအစိကမီၤ, ဒီးမၤတၢ်လီၤလးန့ၣ်ထံၣ်ဘၣ်ဝဲဒၣ်အါမး, ဒီးမ့ၢ်ဝဲဒၣ်ကစၢ်လၢအမူဝဲတဂၤဒီးအဝဲသ့ၣ်တဖၣ်သ့ၣ်ညါဝဲဒၣ်အဃိန့ၣ်လီၤ. ဒီးယအဲၣ်ဒိးတဲတၢ်လဲၤခီဖျိတစဲးန့ၣ်လီၤ. ဖဲလၢယအိၣ်လၢပာ်ကီၢ်ခံအခါန့ၣ်ဒီး ဒ်ယမ့ၢ်သရၣ်မုၣ်ဖဲန့ၣ်အခါ ဆၢကတီၢ်ပသိၣ်လိတၢ်ဘၣ်န့ၣ်ဒီး ဘၣ်တဘျီလၢပဘၣ်လဲၤဝဲဒၣ်လၢမုၢ်နံၤဒိၣ် လၢဃဲဒၢ ဖဲန့ၣ်အခါ ပအိၣ်ပာ်ကီၢ်ခံဒီးဃဲဒၢန့ၣ် အဝဲယံၤဝဲဒၣ် ပမ့ၢ်လဲၤလၢပခီၣ်န့ၣ် 3 နၣ်ရံၣ်ကျဲ, ဒီးဖဲန့ၣ်အဆၢကတီၢ်န့ၣ်ဒီး ပကၠိဖိဒီးပသရၣ်မုၣ်အံၤန့ၣ် ပအိၣ်ဒၣ်အဂၤ 10 ဘျဲၣ်ဖိဒီး ပကၠိဖိန့ၣ် အဒိၣ်ကတၢၢ်န့ၣ် အသးနံၣ်အိၣ်လီၤ 11 နံၣ် 12 နံၣ်ထဲန့ၣ်လီၤ. ဘျီန့ၣ် ယၤဒီးသရၣ်မုၣ်ဖိခံဂၤ ပအိၣ်ခံဂၤဝဲန့ၣ် ပဘၣ်လဲၤဝဲဒၣ်မုၢ်နံၤဒိၣ် လၢဃဲဒၢန့ၣ်လီၤ. ဒီးဖဲန့ၣ်ယဖိမုၣ်အဆံးဂၤန့ၣ် အဝဲဆံးအိၣ်တၢ်ထဲအလါဖိ, ဒီးယကပာ်တ့ၢ်အီၤဒီးအပၢ်ဒီးအိၣ်တ့ၢ်ဝဲတသ့ဘၣ်. ဒီးဖဲန့ၣ်ပပူထီၣ်အီၤ ဒီးပလဲၤ, ပလဲၤဝံၤဒုးတချုးလဲၤန့ၣ် ယဃ့တၢ်လၢကစၢ်ယွၤ, ဒီးပမ့ၢ်လဲၤန့ၣ် ကဆှၢပူၤဆှၢပၢၤပှၤဒီးတၢ်ကီတၢ်ခဲသ့ၣ်တဖၣ်, ဒီးဖဲန့ၣ်ပလဲၤဘီန့ၣ်ဒီး တမ့ၢ်လၢပလဲၤဒီးကါသ့ၣ်ဆဲးကဲးသ့ၣ်သ့ဘၣ်, ဘီန့ၣ်ပဘၣ်လဲၤလၢပခီၣ်လီၤ. ဘျီဒီးပဘၣ်လဲၤခီဒီးထံကျိသ့ၣ်တဖၣ်အိၣ်ဝဲဒၣ်, ဒီးဖဲန့ၣ်ဒီးပလဲၤဘီ ပပှၤကၠိဖိသ့ၣ်တဖၣ်န့ၣ် တနီၤဆံးဒီးတနီၤန့ၣ်ဒိၣ် ဒ်သိးလၢနကမၢအပူစၢၤ ယဖိမုၣ်ဝဲန့ၣ် ပတစဲးဆါအီၤဒီးဘၣ် ဒ်သိးမူ ဘျီအံၤကစၢ်ပူလီၤ. ဒီးယသးမၢသရၣ်မုၣ်ဒီး အဝဲန့ၣ် ဂၤတၢ်ဘူၣ်ယသးဒိၣ်န့ၢ်အီၤ ယၤဒ်ယဟးလၢအဖိသၣ်ကျါ, ဘျီယတမၢအီၤဘၣ် ယပူယဖိမုၣ်တဂၤဘီ ယလဲၤ ပလဲၤပလဲၤလဲၤဘီဒီး ပလဲၤခီထံကျိခါန့ၣ် တိၤတအိၣ်ဂၤဒီးဘၣ်, တိၤတအိၣ်ဘီဒီး ပတွံၢ်လီၤပသ့ ပစုသကိးဒီး ပကၠိဖိဒီးသရၣ်မုၣ်သ့ၣ်တဖၣ် ပတွံၢ်လီၤပစုဘီ ပလဲၤဘီ ပလဲၤ ပသးလဲၤဖၠးဝဲဒၣ်ထံကျိခါန့ၣ်ဘီ ပကွၢ်ဂၤ ထံယီၣ်တစဲးဘီ ပဟဲက့ၤတရံးလံခီဘၣ်, ပဟဲက့ၤတရံးဘီ ပတၢ်ပစုမတၤလၢအဒိး ဘီအိၣ် ပလဲၤလဲၤ ပလဲၤယီၣ်လီၤဘၣ်ပသ့ ဒ်သိးလၢမဲာ်အိၣ်ဘီ တၢ်ကလီၢ်ဖိတခါ, တၢ်ကလီၢ်ခါ ပပှၤယဲသ့ၣ် တနီၤဆံးဝဲဒၣ် တၢ်တူၢ်လၢအသးနါပှၢ် တနီၤတူၢ်လၢအကိာ်အ့ ပတဲ ပတၢ်ဂၤကလီၤအူန့ၣ်ဘၣ်ဘီ ပတွံၢ်လီၤသကိးပသးဒီးပလဲၤဘီဖဲန့ၣ် ယဲန့ၣ် ယလဲၤလီၤဘၣ်ဖဲန့ၣ်ဘီန့ၣ်နီၤ, ယဖိမုၣ်န့ၣ် ယပူဂၤလၢယချၢဃံဝဲန့ၣ် အလီၢ်ခံအခံန့ၣ် အကစၢ်ဘၣ်စိာ်ပသ့ဒီဂၤ အခံတကူာ်ဘီ နက့ပယူၢ်ဒီးသကိးပသးဒီးပလဲၤ ပလဲၤဒီးပလဲၤတုၤဝဲဒၣ်ဂ့ၤဘၣ်လၢ တၢ်လီၢ်လၢပဆၢတုၤလီၤဒီး ပသ့ၣ်ညါလၢကစၢ်ယွၤန့ၣ် အိၣ်ဒီးပှၤလၢဖဲပမုၢ်လၢ်အီၤ ပဃ့တၢ်လၢအီၤအခါန့ၣ်ဒီး အဝဲအိၣ်ဒီးပှၤလဲၤဃုာ်တၢ်ဒီးပှၤအဃိသတးန့ၣ်လီၤ. ဒီးထါစံးထီၣ်ပတြၢၤ 37 အဆၢဖိ 9 စံးဝဲဒၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ကန့ၢ်ဘၣ်သးထံကီၢ်ဧိၤန့ၣ်လီၤ. ဒီးခံဘီတဘီန့ၣ်ဒီး ယွၤကဆှၢပူၤပှၤဖဲပတူၢ်လိာ်အီၤလၢပတၢ်အိၣ်မူအပူၤ, ယွၤကဆှၢပူၤပှၤဖဲပတူၢ်လိာ်အီၤလၢပတၢ်အိၣ်မူအပူၤ, အပျဲၢ်အဘီၣ်တဖၣ်ဖဲအကစၢ်တအိၣ်ဒီးအဝဲသ့ၣ်လၢကဘီပူၤန့ၣ်ဒီး အဝဲသ့ၣ်ကွၢ်ဆၢၣ်မဲာ်ဒီးကလံၤမုၢ် ဒီးလပီအတၢ်မၤပျံၤမၤဖုးအီၤဒိၣ်ဒိၣ်မုၢ်န့ၣ်လီၤ. ဒ်န့ၣ်အသိးဖဲကစၢ်ခရံာ်တအိၣ်ဒီးပှၤအကတီၢ်န့ၣ်ဒီး မုၣ်ကီၤလံၢ်ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်အကလုာ်ကလုာ် လၢအကလ့ပစီပှၤ ဒီးကမၤတံာ်တာ်ယွၤဖိလံၤတဖၣ်လၢကျဲအါမံၤအါဘိန့ၣ်လီၤ. အဃိဒ်သိးလၢနံၣ်သီလါသီအံၤ ပလဲၤခီဖျိကွၢ်ဆၢၣ်မဲာ်ပသးသမူအတၢ်ကီတၢ်ခဲကသ့အဂီၢ်န့ၣ် အလီၢ်အိၣ်ဝဲလၢပကတူၢ်လိာ် ဒီးပျဲယွၤဆှၢပှၤလၢပတၢ်အိၣ်မူအပူၤ ကိးမုၢ်နံၤမုၢ်နၤဒဲးန့ၣ်လီၤ. ဒီးယအဲၣ်ဒိးတဲလၢ အသီတခါ လၢဖဲလၢ 2021 ဖဲန့ၣ်နီၤ, ဖဲန့ၣ်ကဘၣ်မ့ၢ်ဝဲဒၣ် COVID အဆၢကတီၢ် ဒီးဖဲန့ၣ် COVID ဘၣ်ဘီဒီးမ့ၢ် COVID ဘၣ်ယၤ ဖဲန့ၣ်ယတသ့ၣ်ညါဘၣ်, ဒီးဖဲန့ၣ်တၢ်ဂိၢ် ဘၣ်လၢတၢ်ဂိၢ်ခါဘီဒီးန့ၣ် မုၢ်နၤခီန့ၣ် တဘျီတခီၣ်န့ၣ် ယမံတန့ၢ်ဘၣ် တၢ်ဘှံးပသ့ၣ်သး ယသးနာ်က့တလၢသးဂဲၤစီဘၣ်, ဘီယကိးလီၤယဖိအပၢ်န့ၣ် တနၤန့ၣ် သၢဘျီလွံၢ်ဘျီ အဝဲသးအ့န့ပသ့ၣ်မံတလၢမံ, ဘျီန့ၣ် ယတဲစံၣ်ယၤ, ဘီယတဲစံၣ်ယၤ, ယသးတလၢသးဘၣ်, ဒီးတၢ်ဘှံးထီၣ်ပသ့ၣ်ဘီ တၢ်မိၣ်လဲၤသးတၢ်လီၢ်ခံကလိာ်ဘၣ်လၢဒ်သိး, ဘျီန့ၣ် အိၣ်ဝဲဒၣ်ဒ်သိးမိၢ်အိၣ်တသီခံသီမၤယၤဒ်န့ၣ်ဘီန့ၣ်နီၤ, ယဃ့ဘါထုကဖၣ်လၢကစၢ်ယွၤဝဲဒ်တဲလီၤ ကစၢ်ဧၢ မၤစၢၤယၤဒီးပာ်မူယၤ, မၤစၢၤယၤပာ်မူယၤဘီန့ၣ် ယဃ့ဒ်န့ၣ်, ဘျီယတဲလၢယဖိသ့ၣ်တဖၣ်န့ၣ်ဆံးဒံးနီၤ, ယတအဲၣ်ဒိးသံအီၤဒံးဘၣ် ယတဲပာ်မူယၤနီၤ, ဘီယဃ့ဒ်န့ၣ်ဒီး ယဃ့ပသ့ၣ်တၢ်န့ၣ်ဒီး ယမဲာ်ထံန့ၣ်လီၤ, ဘီဒ်န့ၣ် ယဘၣ်ထဲလၢယကသံဘၣ်, သံဒီးယဖိသ့ၣ်တဖၣ်ကအိၣ်တ့ၢ်လီၤဒ်န့ၣ်ဘီဒီး ယဃ့ဘါထုကဖၣ်လၢကစၢ်ယွၤန့ၣ်လီၤ. ဒီး ဖဲန့ၣ်သ့ၣ်ညါဘၣ်လၢကစၢ်ယွၤန့ၣ်အဲၣ်ယၤ, ဒီးဆိၣ်ဂ့ၤယၤ ဒီးကနၣ်ဝဲဒၣ်ယတၢ်ဃ့သ့ၣ်တဖၣ်, ဘျီဒ်န့ၣ် အဝဲအံးထွဲကွၢ်ထွဲဝဲ, တုၤလၢမုၢ်ဆါတနံၤအံၤ အိၣ်ဆၢထၢၣ်ဘၣ်ဒီးပှဲၤဒီးတၢ်ဂံၢ်တၢ်ဘါဒီးဆူၣ်ချ့, မူဒီးမၤလၤကပီၤကစၢ်အဃိ စံးဘျုးကစၢ်အဖှိၣ်မးန့ၣ်လီၤ. ဖဲထါစံးထီၣ်ပတြၢၤ 23 အဆၢဖိ 4 စံးဝဲဒၣ်, တုၤယလဲၤလၢတၢ်သံအကစၢၢ်ကစုပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ဒီးသၢဘီတဘီန့ၣ် ယွၤကဆှၢပူၤပှၤဖဲပဟ့ၣ်လီၤပသးလၢာ်လၢာ်ဆ့ဆ့လၢအစုပူၤ, ယွၤကဆှၢပူၤပှၤဖဲပဟ့ၣ်လီၤပသးလၢာ်လၢာ်ဆ့ဆ့လၢအစုပူၤ, နံၣ်အသီလၢအမ့ၢ် 2024 နံၣ်အံၤ ပမ့ၢ်သကိးဝဲဒၣ်ပှၤလၢအကဃ့ၢ်သကိးတၢ်တဖၣ် လၢသးသမူအတၢ်ဃ့ၢ်အပူၤန့ၣ်လီၤ. ကစၢ်ယွၤတဘၣ်အသးလၢပကဃၣ်ကွံာ်ပသးနီတဂၤဘၣ်ဒီး ကစၢ်စံးဝဲဒၣ် ကွၢ်ကွၢ်, ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. မးသဲအဆၢဒိၣ် 28 အဆၢဖိ 20 ဖျါဝဲဒၣ်န့ၣ်လီၤ. တဘျီန့ၣ် ဟီၣ်ခိၣ်ဒီဖျၢၣ်အတၢ်လိာ်ကွဲလၢအမ့ၢ်ဝဲဒၣ် Olympic အကတီၢ်န့ၣ်လီၤ. ပှၤလိာ်ကွဲတၢ်လၢအမံၤမ့ၢ်ဝဲဒၣ် Tan Senior ဖိတဂၤန့ၣ် ဟဲလိာ်ကွဲဘၣ်ဃးဒီးတၢ်ဃ့ၢ်ပြၢလၢအမ့ၢ်ဝဲဒၣ် မံၤတၢ်အတၢ်ဃ့ၢ်ပြၢတၢ်သတြီၤန့ၣ်လီၤ. ဒီးအဝဲန့ၣ်ဒီး ဖဲန့ၣ်စးထီၣ်ဒီးဃ့ၢ်ဝဲဒၣ်န့ၣ်လီၤ. ဒီးပှၤဃ့ၢ်တၢ်ထံကီၢ်အိၣ်ဝဲဒၣ်အါကီၢ်န့ၣ်လီၤ. ဒီးဖဲန့ၣ်ပှၤဃ့ၢ်တၢ်ဒီးယံာ်ထီၣ်ဒီး ထံကီၢ်အဂၤသ့ၣ်တဖၣ်န့ၣ်ဒီး ဟဲက့ၤဝဲဒၣ်ဆူဖီၣ်တၢၣ်တဂၤဘၣ်တဂၤ တဂၤဘၣ်တဂၤန့ၣ်လီၤ. မ့မ့ၢ်တခီပှၤဃ့ၢ်တၢ်ဖိလၢအမ့ၢ်ဝဲဒၣ် Ten Senior န့ၣ်နီၤ ဘၣ်မနုၤလၢအဝဲတဟဲက့ၤဝဲဒၣ်ဒီး တုၤဒံးလၢဖီၣ်တၢၣ်လဲၣ်နီၤ, ဒီးအဝဲကွၢ်က့ၤအီၤ အဝဲန့ၣ်ဃ့ၢ်တၢ်အပူၤန့ၣ်နီၤ အဝဲဃ့ၢ်ဝဲဒၣ်ဒီးလီၢ်ခံ ဒီးဂဲၤဆၢထၢၣ်, ဒီးဃ့ၢ်ဒီးလီၢ်ခံ အဝဲဝံၤက့ၤဂဲၤဆၢထၢၣ်က့ၤဒီးဃ့ၢ်ဝဲဒၣ်, ဒီးလီၢ်ခံအဘျီတဖၣ်အဘျီဘၣ်ဆၣ် အဝဲန့ၣ်ဂဲၤဆၢထၢၣ်ဒီးဃ့ၢ်က့ၤဝဲဒၣ်လီၤ. ဃ့ၢ်ပသ့ဝဲဒၣ်တုၤဒၣ်လဲာ်လၢတၢ်ဘှံးပသ့အသးန့ၣ် အသးန့ၣ် အသးသမူန့ၣ် ကသံဘၣ်မးအသးန့ၣ်လီၤ. ဖဲန့ၣ်အခါန့ၣ်နီၤ ပှၤဂီၢ်မုၢ်လၢအကွၢ်ကီတၢ်တဖၣ်န့ၣ်နီၤ ထံၣ်က့ၤဝဲဒၣ်လၢ ပှၤဃ့ၢ်တၢ်ဖိတဂၤန့ၣ်နီၤ ဟဲက့ၤတုၤဘူးဃီၤဝဲဒၣ်လၢဖီၣ်တၢၣ်ဘၣ်ဒီး အဝဲသ့ၣ်တဖၣ် ဂဲၤဆၢထၢၣ်ဘၣ်ဒီး ကိးတြီထီၣ်ပသ့ဝဲကလုၢ်ဖးဒိၣ်ဘၣ် ဒဲဆူဟ့ၣ်ဂံၢ်ဟ့ၣ်ဘါသကိးပသ့ဝဲဒၣ်မုၢ်က ပှၤအိၣ်တ့ၢ်လၢခံတဂၤန့ၣ်လီၤ. ဒီးအဝဲန့ၣ်တုၤလၢဖီၣ်တၢၣ်ဝံၤဘၣ်န့ၣ်နီၤ ပှၤသံကွၢ်အီၤ မ့ၢ်နတသ့ၣ်ညါဘၣ်လၢ ပှၤဟဲက့ၤတုၤလၢဖီၣ်တၢၣ်သ့ၣ်တဖၣ်န့ၣ်နီၤ ဟဲက့ၤတုၤလံကိးဂၤဒဲးလံနီၤ, ဒီးဘၣ်မနုၤအဃိနဲန့ၣ်နီၤ နအိၣ်ကျဲးစၢးပသ့ဃ့ၢ်ပသ့ဒၣ်တုၤလၢနဟဲက့ၤတုၤလၢဖီၣ်တၢၣ်လဲၣ်နီၤ. ဖဲန့ၣ်နီၤ အဝဲစံးဆၢဝဲဒၣ် ယထံယကီၢ်ဆှၢလီၤယၤလၢ အိၣ်လၢပ့ၤတဘျီညါအံၤန့ၣ်နီၤ တၢ်ဒ့စၢၤန့ၣ်ယံၤပသ့ဝဲဒၣ်အမံးလၢ်န့ၣ် 7000 ညါနီၤ, တမ့ၢ်လၢယကဘၣ်ဟဲစးထီၣ်တၢ်လိာ်ကွဲဘၣ်နီၤ. မ့မ့ၢ်နီၤ ယကဃ့ၢ်တၢ်တုၤအဝဲ တုၤအဝံၤတစုတစုနီၤ တုၤလၢဖီၣ်တၢၣ်န့ၣ်လီၤ. ဒ်န့ၣ်အသိး ပကစၢ်ယ့ၣ်ၡူးအတၢ်ဃ့ၢ်လၢတၢ်သးခုကစီၣ်အပူၤ 3 နံၣ်အတီၢ်ပူၤန့ၣ်နီၤ အဝဲဃ့ၢ်ဝဲတုၤအကတၢၢ်, ဒီးလၢထူၣ်စုညါအလိၤ ဖဲအသးကဟးထီၣ်န့ၣ် အဝဲစံးဝဲ ဖဲလူၤကၣ်အဆၢဒိၣ် 23 အဆၢဖိ 16 စံးဝဲဒၣ်နီၤ, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ဒီးအသီတတီၤန့ၣ်နီၤ ဖဲယိၤဟၣ်အဆၢဒိၣ် 16 အဆၢဖိ 33 န့ၣ်နီၤ စံးဝဲ လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဒ်န့ၣ်အသိး စီၤပီလူးအတၢ်ကတိၤဖဲ 2 တံၤမသ့း အဆၢဒိၣ် 4 အဆၢဖိ 7 စံးဝဲအသိး, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲဒၣ် ထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. ဒီးတၢ်ကတိၤလၢခံန့ၣ် တဘျီ ကဘီတဘ့ၣ်လဲၤတၢ်လၢပီၣ်လဲၣ်အတၢ်လဲၤန့ၣ်လီၤ. ဘၣ်မုၢ်တနၤန့ၣ် ကလံၤမုၢ်လီၤ, ဒီးကဘီအပူၤန့ၣ် ပှၤဒိးကဘီသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးသ့ၣ်တဖၣ် ကိးဂၤဒဲးန့ၣ်လီၤ. နာ်က့ဖဲန့ၣ် ပှၤဃ့ၢ်တၢ် ဒီးပှၤဃ့ၢ်ပြံပြါ ပှၤပျံၤတၢ်ဒီးပှၤအိၣ်ဒီးတၢ်ဘၣ်ယိၣ်ဘၣ်ဘီဒီးဃ့ၢ်ဖဲန့ၣ်အခါန့ၣ် ပှၤထံၣ်ဝဲဒၣ်လၢဖိသၣ်လၢအသးအိၣ်ဝဲဒၣ် 7 နံၣ်ဒီး 8 နံၣ်ဖိတဂၤန့ၣ် အဝဲအိၣ်လၢကဘီပူၤဒီးမံဝဲဒၣ်မုာ်မုာ်န့ၣ်လီၤ. ဒီးဖဲန့ၣ်ပှၤဒိးကဘီဖိသ့ၣ်တဖၣ်န့ၣ် လဲၤဒီးထိၣ်ဂၢၢ်ထၢၣ်ဝဲဒၣ်ဖိသၣ်တဂၤန့ၣ် ဘျီတဲဘၣ်လၢဂၢၢ်ထၢၣ် ခဲအံၤန့ၣ် ကဘီန့ၣ် အိၣ်ဒီးတၢ်ဘၣ်ယိၣ်တၢ်ကီတၢ်ခဲကလံၤမုၢ် တၢ်လီၤပျံၤလီၤဖုးထဲန့ၣ် ဂၢၢ်ထၢၣ်တဘၣ်မံလၢၤတဂ့ၤနီၤ. ဒီးဖဲန့ၣ်ဖိသၣ်န့ၣ် အဝဲဂၢၢ်ထၢၣ်ဘီန့ၣ် ကွၢ်ဒၣ်ယၤခီယၤခီဘီန့ၣ် တဲဝဲဒၣ် ယပၢ်ပၢ်န့ၣ်အိၣ်ဖဲလဲၣ်နီၤ. ဒီးဖဲန့ၣ် ပှၤဒိးကဘီဖိသ့ၣ်တဖၣ်န့ၣ် တဲဝဲဒၣ် နပၢ်ပၢ်န့ၣ်မ့ၢ်မတၤလဲၣ်နီၤ. ဒီးတဲဝဲဒၣ် ယပၢ်ပၢ်န့ၣ် မ့ၢ်ဒၣ်ပှၤနီၢ်က